မ့မ့ၢ်ပတဲလၢ အဝဲန့ၣ် ဆၣ်ဖိကီၢ်ဖိန့ၣ် အမိၢ်အဖါ, သ့ၣ်န့ၣ်အိၣ်လၢအမိၢ်အဖါစ့ၢ်ကီး, စဲန့ၣ်အမိၢ်, မ့ၢ်ဧါ, လီန့ၣ်အိၣ်လၢအမိၢ်အဖါစ့ၢ်ကီး မ့ၢ်ဧါ, လီန့ၣ် လီမိၢ်လီဖါဒီး တထံၣ်ဘၣ်မ့ၣ်အူ, အဝဲန့ၣ်န့ၣ် အမိၢ်အဖါဒီးတၢ်အမုၣ်အခွါ, အံၤလၢထံၣ်ဒုသုသ့ၣ်ညါလီၤ, သုလၢအမၤလိဘၣ်န့ၣ် ဟဲကဲထီၣ်လၢ Thomas Edison နီၤ, စီၤ Thomas Edison, သုထံၣ်သ့ၣ်ညါ ကမၤတၢ် တဲဝဲဒၣ်သးမါကမၤတၢ် အဘျီလၢအကလးလီၤ, လၢမ့ၣ်အူဖိကကပီၤထီၣ် ထံၣ်န့ၢ်ဝဲဒၣ်လီ လၢမနၤခီ ဖဲလၢ England န့ၣ် အဝဲ အိၣ်ဝဲဒၣ်အဝ့ၢ်န့ၣ် အသဝီန့ၣ် တုၤတၢ်ဖံးပံၣ်ပာ်လၢကလုာ်မုၢ်လီၤ, ဘျီဃီဒွဲၣ်မ့ၣ်အူအီၤဒီးမ့ၣ်အူသံ, ဒွဲၣ်မ့ၣ်အူအီၤမ့ၣ်အူသံ, မ့ၣ်အူသံတဘျီဃီန့ၣ် လၢအသးပူၤန့ၣ်အိၣ် တၢ်တခါဒ်လဲၣ်, ဒီးထံၣ်ဝဲဒၣ် မ့ၣ်အူကပြံးလီၤ လီၤဘၣ်ဒံး, လီၤဘၣ်ဒံးကပီၤတဘျီဃီ, အဝဲထံၣ်ဝဲလၢကွၢ်လၢမူခိၣ်, ဒီးကပီၤခဲလၢာ်ကွၢ်ဝဲ, ကွၢ်ဝဲဒီးန့ၣ် အသးအိၣ်န့ၣ်လိၣ်ဘၣ်, ကွၢ်လၢလၢဟံၣ်ပူၤ, ဖဲလီၤဘၣ်ဒံးကပီၤထီၣ်န့ၣ် ဟံၣ်ပူၤန့ၣ်ကပီၤထဲ အိၣ်ထံၣ်ဝဲတခါလၢာ်ဆ့ အဝဲထုကဖၣ်တဘျီဃီ ကစၢ်ယွၤဧၢ, လီဝဲန့ၣ်ဟ့ၣ်ယၤ, အဝဲဃ့ကစၢ်ယွၤ, လီဝဲန့ၣ်ယသးလီဟ့ၣ်ယၤ. အဝဲန့ၣ်မ့ၢ်ဝဲဒၣ် wisdom တၢ်ကူၣ်သ့န့ၣ်, အဝဲန့ၣ်ကသုကွၢ်ဖဲယၤကိာ်အဆၢဒိၣ် 1 အဆၢဖိ 5, ယၤကိာ် 1 အဆၢဖိ 5, James chapter 1 verses 5. လၢသုပာ်သးစၢ်ယဲအဂီၢ်န့ၣ် သ့ဂ့ၤလီၤ. အဝဲန့ၣ်လံာ်စီဆှံအဆၢန့ၣ်, ဆၢဒိၣ် 5 ဧါ. မ့ၢ်အဆၢဒိၣ် 1 လီၤ, အဆၢဖိ 5. တၢ်လၢနသးလၢနဃ့, ဃ့ဝံၤဒီးန့ၣ် နဘၣ်ဃ့ကျဲန့ၣ်, အဆၢဖိ 7 န့ၣ် နစဲးဖး ပလၢဃီ, ဖးဖဲ 5 တခါလံညါ. ဒီးသုဝဲသ့ၣ်တဂၤဂၤန့ၣ် န့ၢ်တၢ်ကူၣ်သ့ကူၣ်ဘၣ်အလီၢ်မ့ၢ်အိၣ်ဒီး, မ်အဃ့လၢယွၤလၢအဟ့ၣ်တၢ်ညီလၢပှၤခဲလၢာ်ဒီး တဒုးဒွဲၣ်ဘၣ်တၢ်ဘၣ်န့ၣ်တက့ၢ်, ဒီးကဟ့ၣ်အီၤလီၤ. ဘၣ်ဆၣ်ဒီး အဝဲန့ၣ်မ့ၢ်ဝဲဒၣ်ကစၢ်ယွၤတကဲကွၢ်, ကစၢ်ယွၤန့ၣ် နမ့ၢ်ဃ့တၢ်န့ၣ် အဝဲဟ့ၣ်ညီညီဝဲလီၤ, ဒီးတဒုးဒွဲၣ်တၢ်, ပှၤတနီၤနီၤနမ့ၢ်ဃ့တၢ်န့ၣ် နထံၣ်ဒၣ်ယဟ့ၣ်ဃီန့ၣ် အဝဲန့ၣ် ကဲထီၣ်ကဲထီၣ်, ယဟ့ၣ်ဃီန့ၣ် မူသ့လီၤ, ယဟ့ၣ်ဃီန့ၣ် တလီၤဒိဘၣ်, ပှၤတနီၤန့ၣ် ပာ်ကဖၢလၢသးဒ်, မ့မ့ၢ်ကစၢ်ယွၤန့ၣ် မ့ၢ်ဟ့ၣ်ဒၣ်န့ၣ် တဒုးဒွဲၣ်တၢ်, အဟ့ၣ်ဝဲဒၣ် နမၤန့ၢ်န့ၣ် နသးခုလီၤ, အဝဲလၢသးခုလီၤ. တၢ်လၢအဝဲဟ့ၣ်ဝဲန့ၣ် နမ့ၢ်မၤန့ၢ်န့ၣ် အဝဲသးခုလီၤကစၢ်ယွၤန့ၣ်, အဝဲကစၢ်ယွၤအလုၢ်အလၢ်, ကစၢ်ယွၤအတကဲကွၢ်, တဃ့လၢန့ၣ် ကန့ၢ်တဘျီဃီလဲၣ်, အဝဲန့ၣ်တၢ်ကူၣ်ဘၣ်ကူၣ်သ့, တၢ်ကူၣ်သ့ကူၣ်ဘၣ် လၢအမ့ၢ် wisdom, တမ့ၢ် education ဘၣ်, wisdom. ဟီၣ်ခိၣ်ချၢန့ၣ် wisdom န့ၣ် ပမၤလၢ ပမၤန့ၢ်လီၤ. မ့မ့ၢ် wisdom န့ၣ် ဟဲလၢကစၢ်ယွၤ direct လီၤ. အဃိသတးဒီး ပဃ့တၢ်လၢကစၢ်ယွၤ wisdom န့ၣ် အဝဲန့ၣ် ကစၢ်ယွၤဟ့ၣ်ယၤတဘျီဃီလီၤ. မ့မ့ၢ်ဒ်န့ၣ် လၢလံာ်စီဆှံပူၤန့ၣ် သုနၢ်ဟူဘၣ်မတၤဃ့ wisdom လဲၣ်. စီၤၡလိၤမိၣ်. စီၤပၤၡလိၤမိၣ် ဃ့ဝဲတဘျီဃီန့ၣ် ကစၢ်ယွၤဟ့ၣ်ဧါ. ဟ့ၣ်. ကစၢ်ယွၤဟ့ၣ်, ကစၢ်ယွၤဟ့ၣ်တဘျီဃီန့ၣ် ပတတဲလၢၤနီၤ, ဆိုတော့ အဝဲန့ၣ် အဝဲ အ wisdom န့ၣ် အဝဲန့ၣ် famous လီၤနီၤ, အဝဲတခါန့ၣ် အမံၤန့ၣ် ဖှူဝဲဒၣ်လၢဟီၣ်ခိၣ်ဒီတဘ့ၣ်ညါလီၤ. တမ့ၢ်ကွၢ်လၢအဝဲန့ၣ် the history, world history အပူၤမ့ၢ်ဂ့ၤ, လၢ dictionary, world dictionary အပူၤမ့ၢ်ဂ့ၤ ပကထံၣ်ဘၣ် စီၤပၤၡလိၤမိၣ်န့ၣ် အဝဲဃ့ဒၣ် wisdom လၢကစၢ်ယွၤ, အဃိသတး သုမ့ၢ်ဃ့ wisdom န့ၣ် ကစၢ်ယွၤသ့ အတၢ်အိၣ်ဒီးဟ့ၣ်သုလီၤ. သုမ့ၢ်ကွၢ်ဖဲ သုဃ့ဒ်အကန့ၢ်အဂီၢ်န့ၣ် ကွၢ်ဖဲ 6, 7, 8 န့ၣ်, သုဃ့ဒၣ်ဒီးကန့ၢ် မ့တမ့ၢ်သုဃ့ဒၣ်ဒီးတန့ၢ်န့ၣ် ကျဲအိၣ်ဒၣ်ခံဘိ. ဘၣ်ဆၣ်ဒီး ဘၣ်ဆၣ်ဒီး မ်အဃ့တၢ်လၢတၢ်နာ်တက့ၢ်. မ်အသးသုတဒ့ဒီနီတမံၤတဂ့ၤ. အဂ့ၢ်ဒ်အံၤ, ပှၤလၢအသးဒ့ဒီန့ၣ် မၤအသးဒ်ပီၣ်လဲၣ်လပီလၢကလံၤအူဘၣ်အီၤ ဒီးဟူးဝးဝဲအသိးန့ၣ်လီၤ. အဂ့ၢ်ဒ်အံၤ, ပှၤတဂၤန့ၣ် မ်အသုတဆိကမိၣ်လၢအကန့ၢ်တၢ်တမံၤမံၤလၢကစၢ်အအိၣ်န့ၣ်တဂ့ၤ. ပှၤလၢအသးခံဘျၢတဂၤန့ၣ် တဂၢၢ်တကျၢၤဘၣ်လၢအကျဲနီတပူၤဘၣ်လီၤ. အၤမ့ၣ်. အၤမ့ၣ်. ဒ်န့ၣ်န့ၣ် ဖဲန့ၣ် သုနၢ်ပၢၢ်သ့လီၤနီၤ, ဒီးပှၤကညီပၢၢ်လီၤ. ဆိုတော့ မ့ၢ်ဃ့ဒီးန့ၣ် ဃ့လၢတၢ်နာ်, မ့မ့ၢ်ဒ်န့ၣ် တၢ်နာ်န့ၣ် ကွၢ်ဖဲဧ့ၤဘြံၤအဆၢဒိၣ် 11 အဆၢဖိ 6, ဧ့ၤဘြံၤအဆၢဒိၣ် 11 အဆၢဖိ 6. ဆၢဒိၣ်တၢ် အဆၢဒိၣ် 11, နအိၣ်လၢယၤကိာ်အမဲာ်ညါ 12 ဖိန့ၣ်, မ့မ့ၢ်တၢ်နာ် မ့ၢ် ဟါဒီး ကဒိၣ် မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတအိၣ်ဘၣ်, တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ်, ဘၣ်နာ်လၢအအိၣ်ဒီး ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုး တၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. ပှၤလၢအဃုယွၤန့ၣ် ကဘၣ်ဟဲလၢကစၢ်ယွၤအအိၣ်န့ၣ် ကဘၣ်ဟဲလၢတၢ်နာ်, တၢ်နာ်မ့ၢ်တအိၣ်န့ၣ် တဘၣ်ကစၢ်ယွၤအသး, တၢ်နာ်မ့ၢ်အိၣ်န့ၣ် ကစၢ်ဘၣ်အသးဒီးကစၢ်ယွၤဟ့ၣ်လီၤ. အဃိသတးဒီး တဟါညါအံၤန့ၣ် ပကဃ့တၢ်မနုၤလဲၣ်, ပကဃ့, အဃ့ပမၤလိတၢ်အပျ့ၤ, တၢ်အပျ့ၤမတၤသးလီၤလဲၣ်, တၢ်အပျ့ၤန့ၣ် ပမ့ၢ်ဃ့န့ၣ် ပဘၣ်ဟဲလၢတၢ်နာ် တမၤ ပမၤတန့ၢ်, အဃိသတးဒီး အဝဲန့ၣ်ကစၢ်ယွၤတဲဘၣ်ပှၤ, မ့မ့ၢ်ဒ်န့ၣ် တၢ်စူၢ်တၢ်နာ်, အဝဲတၢ်နာ်န့ၣ် မ့ၢ်ဝဲဒၣ်တၢ်စူၢ်တၢ်နာ်, တၢ်စူၢ်တၢ်နာ်န့ၣ် မ့ၢ်မနုၤလဲၣ်, ကွၢ်ဖဲအဆၢဖိ 1 ပူၤန့ၣ်, အဆၢဒိၣ် 11 လၢအဆၢဖိ 1 န့ၣ် ဒီးတၢ်စူၢ်တၢ်နာ်န့ၣ် မ့ၢ်တၢ်မုၢ်လၢ်န့ၣ်အတၢ်သန့ၤပသး, ဒီးတၢ်လၢပတထံၣ်ဘၣ်တဖၣ်အတၢ်သ့ၣ်ညါလီၤ. အဝဲန့ၣ်အ definition, definition of the faith, faith is the definition န့ၣ် တၢ်စူၢ်နာ်န့ၣ် မ့ၢ်တၢ်မုၢ်လၢ်န့ၣ်အတၢ်သန့ၤပသး, ဒီးတၢ်လၢပတထံၣ်ဘၣ်တဖၣ်အတၢ်သ့ၣ်ညါလီၤ. အခဲအံၤပဟဲဆူကစၢ်ယွၤအအိၣ်, အခဲအံၤပမၤလိကစၢ်ယွၤအကလုၢ်ကထါ, ပနာ်လၢကစၢ်ယွၤအအိၣ်အဃိဒီး ပဟဲလၢအအိၣ်, ဒီးအကလုၢ်ကထါအဲၣ်ဒိးတဲပှၤမနုၤလဲၣ်, အိၣ်ဒီးတၢ်မုၢ်လၢ်, ဒီးအခဲအံၤပတၢ်မုၢ်လၢ်သ့ၣ်တဖၣ်န့ၣ် လၢထီၣ်ပှဲၤထီၣ်, အဝဲန့ၣ်ပကိးလၢတၢ်နာ်, တၢ်လၢပတထံၣ်ဘၣ်တဖၣ်အတၢ်သ့ၣ်ညါလီၤ. အခဲအံၤန့ၣ် ပသ့ၣ်ညါလၢ ပမ့ၢ်မၤလိကစၢ်ယွၤအကလုၢ်ကထါန့ၣ် ပကဒိၣ်ထီၣ်ထီထီၣ်လီၤ. ပမ့ၢ်မၤလိကစၢ်ယွၤအကလုၢ်ကထါန့ၣ် တၢ်ဘျုးတၢ်ဖှိၣ်ပအိၣ်လီၤန့ၣ် ပသ့ၣ်ညါဘၣ်စၢၤအဝဲန့ၣ် ပတထံၣ်ဘၣ်ဒံးဘၣ်, ပတလဲၤခီဖျိဒံးဘၣ် ဘၣ်ဆၣ်ဒီး ပနာ်ဒ်န့ၣ်အဃိဒီး ပစထ့နီၣ်အိၣ် မ့မ့ၢ်ဒ်န့ၣ်န့ၣ် ပှၤလၢအဃုယွၤဒီး ပှၤလၢ ကစၢ်ယွၤ ကစၢ်ယွၤဘၣ်အသးန့ၣ် မ့ၢ်ဝဲဒၣ်သုဝဲသ့ၣ်တဖၣ်, ပှၤတနီၤနီၤန့ၣ် ပှၤသးစၢ်တနီၤနီၤန့ၣ် အခဲဒုးဟးလ့ၣ်လုၢ်ပျုၤဆဲးတသ့ဘၣ်, မ့ၢ်ဆၢကတီၢ်အဂၤဒုး ကဟးလၢ night club ဘၣ် ကလဲၤဖဲလဲၣ် ကလဲၤဆူလဲၣ်, ဘၣ်ဆၣ်ဒီး လၢအဆၢကတီၢ်ခဲစိာ်ပှၤမံ အဆၢကတီၢ်န့ၣ် သုဝဲသုတမံအိၣ်, သုဃု အဃိဒီးသုအိၣ်ဒီးတၢ်နာ်, သုအိၣ်ဒီးတၢ်နာ်ဒီးဘၣ်ကစၢ်ယွၤအသး, ဘၣ်ကစၢ်ယွၤအသးအဃိဒီး အခဲကစၢ်ယွၤကဟ့ၣ်သုန့ၣ် သုကမၤန့ၣ်လီၤ. တၢ်လၢသုကဃ့န့ၣ် ကဟ့ၣ်ဝဲခဲလၢာ်ကဆ့လီၤ. ဟါလ့လူယၤ. မ့မ့ၢ်ဒ်န့ၣ် အဝဲ introduction လီၤ. ဆိုတော့ ဘၣ်ဃးလၢပျ့ၤယဲၢ်ဘ့ၣ်အဂ့ၢ်န့ၣ် အဝဲန့ၣ် တခါန့ၣ် လၢဘၣ်ဃးဒီးပျ့ၤအသီန့ၣ် အိၣ်ဖဲ အဝဲန့ၣ် မၤကူးအဆၢဒိၣ် 16 အဆၢဖိ 17 အဝဲန့ၣ် အီလီၤဃာ်လံာ်စီဆှံ တဂၤတဂၤတဂၤ ယကဟ့ၣ်ဃာ်နီၤ, မ့မ့ၢ်ကွဲးကွဲးလီၤဃာ်လံညါ, ပျ့ၤတဘ့ၣ်ဘၣ်တဘ့ၣ်န့ၣ် ပကလဲၤ အဝဲန့ၣ်စ့ၢ်ကီး clear စ့ၢ်ကီးနီၤ, ဒီးဖးဒီးတဂၤ, အီလီၤဃာ်တဂၤတဂၤတဂၤနီၤ. Okay, မ့မ့ၢ်ဒ်န့ၣ်န့ၣ် ပျ့ၤတၢတဘ့ၣ်န့ၣ် ပျ့ၤအသီန့ၣ် မ့ၢ်ဝဲဒၣ် မၤကူးအဆၢဒိၣ် 16 အဆၢဖိ 17 ဒီးယက share ယၤသုလီၤ. လၢခံတဂၤန့ၣ် ကွဲးဃာ် အဝဲန့ၣ် 1 ကရံၣ်သူးအဆၢဒိၣ်, မၤတၢ်အဆၢဒိၣ် 2 အဆၢဖိ 1 တုၤလၢ 4, မၤတၢ်အဆၢဒိၣ် 2 အဆၢဖိ 1 တုၤလၢ 4, လၢခံတခါန့ၣ် သၢခါတခါန့ၣ် 1 ကရံၣ်သူးအဆၢဒိၣ် 12 အဆၢဖိ 4 တုၤလၢ 10, 11, 1 ကရံၣ်သူးအဆၢဒိၣ် 12 အဆၢဖိ 4 တုၤလၢ 11, ဒီးလၢခံတဂၤန့ၣ် ကွဲးဃာ်နီၤ, လၢကဖးအဂီၢ်န့ၣ် အဝဲန့ၣ် 1 ကရံၣ်သူးအဆၢဒိၣ် 13 အဆၢဖိ 1, 1 ကရံၣ်သူးအဆၢဒိၣ် 13 အဆၢဖိ 1, ဒီးအကတၢၢ်တခါ ပျ့ၤယဲၢ်ဘ့ၣ်တဘ့ၣ်န့ၣ် 1 ကရံၣ်သူးအဆၢဒိၣ် 14 အဆၢဖိ 2 ဒီး 4, 14 အဆၢဖိ 2 ဒီး 4. အန့ၣ်မ့ၢ်ဝံၤဒီး အဝဲန့ၣ်ပကလဲၤဆူ အဝဲန့ၣ် ပျ့ၤတၢတဘ့ၣ်လၢမ့ၢ်ပျ့ၤအသီ မၤကူးအဆၢဒိၣ် 16 အဆၢဖိ 17. ယဖးလီၤတဂၤဘၣ်နီၤ. ယတဲဒၣ်တဲ clear န့ၣ် စ့ၢ်, သုလုၢ်န့ၢ် ဧါ. ဆိကမိၣ်သရၣ်နမ့ၢ်မၤကဘီလီၤန့ၣ်ဧါ, တစဲး မး. ဒ်လဲၣ်, မၤကဘီ, မ့ၢ်ကဘီလီၤတစဲးမး. မ့မ့ၢ်ယကတိၤတၢ်ချ့ဧါ, မ့တမ့ၢ်ယလဲၤတၢ်ချ့ဧါ. နလဲၤတၢ်ချ့တစဲး အီၤ. ယလဲၤတၢ်ချ့ လၢယဂီၢ်မး, ပှၤဂီၢ်န့ၣ်, မုၢ်မ့ၢ်ဆံးလၢအတၢ်တအိၣ်နီၤ, ပှၤလၢဟံၣ်ကီၢ်ဒီးလီၤ. OK, ပကမၤကဘီကဘီပူၤနီၤ, ဝံသးစူၤ ပကတိၤသကိးလီဝါဒံအဂ့ၢ်, ပကတိၤပလဲၤတ့ၢ်လီဝါဒံလၢအီၤတကးနီၤ, ပကမၤကယီကယီနီၤ. ဆါဂ့ၤဒုးသုတၢ်အံၤ ဆိကမိၣ်ထီၣ်ကယီကယီ, မ့ၢ်ထံဖိဘၣ်ယွၤလီၤ. မၤကူးအဆၢဒိၣ် 16 အဆၢဖိ 17. ဒီးအန့ၣ် မၤတၢ်အဆၢဒိၣ် 2 အဆၢဖိ 1 တုၤလၢ 4 လၢ အန့ၣ်အီၣ်လီၤဃာ်ဝဲဒၣ် တနုာ်ဃာ်လံာ်က့ဖိတက့မ့တမ့ၢ် မၤနီၣ်ဃာ်တခါခါ အဆၢဒိၣ် 16 အဆၢဖိ 17. ဒီးပှၤလၢအစူၢ်က့ၤနာ်က့ၤတၢ်တဖၣ်န့ၣ် တၢ်ပနီၣ်တဖၣ်ကမၤအသးလၢအီၤဒ်အံၤ, ကအိးထီၣ်ကွံာ်တၢ်နါလၢယမံၤ, ပကတိၤတၢ်လၢပျံၤအသီတဖၣ်, ပကဟံးန့ၢ် ပကဟံးထီၣ်အဂုၤအဒါဧိၤ, ဒီးမ့ၢ်အီၣ်တၢ်မူးသံဘၣ်ဒီး, ဘၣ်ဆၣ်ဒီးတဘၣ်တၢ်နီတမံၤဘၣ်. ကဘၣ်တုၤလၢပှၤဘၣ်သူၣ်အသးတဖၣ်အသိး ဒီးကမၤက့ၤဝဲလီၤ. ဖဲန့ၣ်န့ၣ် ပှၤလၢအစူၢ်က့ၤနာ်က့ၤတၢ်စံးတၢ်န့ၣ်, ပှၤလၢအစူၢ်က့ၤနာ်က့ၤယ့ၣ်ၡူးခရံာ်, ပှၤလၢအစူၢ်က့ၤနာ်က့ၤတၢ်စံးတၢ်န့ၣ် ပှၤလၢအစူၢ်က့ၤနာ်က့ၤယ့ၣ်ၡူးခရံာ်, ပှၤလၢအစူၢ်က့ၤနာ်က့ၤယ့ၣ်ၡူးခရံာ်န့ၣ် တၢ်ပနီၣ်, ခဲကနံၣ်အိၣ်ဒီးတၢ်ပနီၣ်, ဒ်သိးပဝဲပှၤကညီသ့ၣ်တဖၣ်န့ၣ် ပှၤကညီတကလုာ်န့ၣ် အိၣ်ဒီးတၢ်ပနီၣ်မနုၤလဲၣ်, အိၣ်ဒီးအဝဲန့ၣ်စ့ပျိၣ်, အိၣ်ဒီးယၤကူၣ်, အိၣ်ဒီးဆ့မိၣ်သူဆ့မိၣ်ဝါ, အိၣ်ဒီးနီၣ်တယၢ်, အိၣ်ဒီးအတၢ်စံးတၢ်ကတိၤ, အတၢ်ပနီၣ်သ့ၣ်တဖၣ်န့ၣ် အိၣ်ဒီးအလံာ်လဲၢ်, အိၣ်ဒီးတၢ်ဆဲးတၢ်လၤသ့ၣ်တဖၣ် ဒီဒူၣ်လီၤဧါ. ဒ်န့ၣ်အသိးန့ၣ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် အိၣ်ဒီးတၢ်ပနီၣ်ဝဲအံၤ, တၢ်ပနီၣ်န့ၣ်မနုၤလဲၣ်, ကဟီထီၣ်ကွံာ်တၢ်ဝံတၢ်နါ လၢကစၢ်ယ့ၣ်ၡူးခရံာ်အမံၤ ပဝဲခဲအံၤန့ၣ် ပကတဲဘၣ်ဃးလၢပျ့ၤအဂ့ၢ်အဃိသတးဒီး တၢ်ဟီထီၣ်ကွံာ်တၢ်ဝံတၢ်နါန့ၣ် ပကလဲၤ one subject, အခဲအံၤပကလဲၤထဲ အဝဲန့ၣ် tongue, ဘၣ်ဃးလၢပျ့ၤအဂ့ၢ်လီၤ. So new tongue, မ့မ့ၢ်ဒ်န့ၣ်န့ၣ် လၢတၢ်အီၣ်ဘၣ်တၢ်ခဲန့ၣ် စူၢ်ဧိၤပျၢ်ဧိၤ, ဒီးဂုၤဒၣ်အီၤမ့ၢ်အ့ၣ်နာ်က့န့ၣ် အစူၢ်တထီၣ်ဘၣ်တသံဘၣ်န့ၣ် အဝဲန့ၣ်ပကလဲၤလၢထံ one subject ဝံၤဒီးမ့ၢ်တီၣ်လီၤအစုလၢပှၤဆူးပှၤဆါအလိၤဒီးပှၤဆူးပှၤဆါန့ၣ် ဘျါက့ၤလီၤန့ၣ် အဝဲန့ၣ် one subject, အဝဲန့ၣ်တၢ်ပနီၣ်ယါဒီဒူၣ်လီၤ. ဒ်သိးမုၢ်ကပတဲ အဝဲန့ၣ်ပှၤကညီ, ပကဲပှၤကညီန့ၣ် ပတၢ်ပနီၣ်သ့ၣ်တဖၣ်န့ၣ်အိၣ် variety ဒီဒူၣ်အသိးန့ၣ် မ့မ့ၢ်ကစၢ် ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အတၢ်ပနီၣ်သ့ၣ်တဖၣ်န့ၣ်အိၣ် အါမံၤအခါန့ၣ် ပကလဲၤဆူ the new ပျ့ၤသီ, ပကတိၤတၢ်လၢပျ့ၤသီတဖၣ်န့ၣ် မ့မ့ၢ်ဒ်န့ၣ် သုဝဲသ့ၣ်တဖၣ်န့ၣ် သုမ့ၢ်ပှၤလၢစူၢ်က့ၤနာ်က့ၤကစၢ်ခရံာ်ကိးဂၤဒဲးဧါ. မ့ၢ်. သုစူၢ်က့ၤနာ်က့ၤကစၢ်ခရံာ် သုကတိၤပျ့ၤသီဧါ. မ့ၢ်. ပျ့ၤသီန့ၣ်မနုၤလဲၣ်, တမ့ၢ်ပျ့ၤလီၢ်လံၤဧိၤန့ၣ်, ပကတိၤတၢ်လၢအသီ, ပကတိၤတၢ်လၢအသီ. တတဲဘၣ်လၢတၢ်တဂ့ၤတဘၣ်ဘၣ်, ကတဲဒၣ်ထဲ right side, bright side လၢတၢ်ကတိၤလၢအလဲၤထီၣ်လဲၤထီ, လၢအမၤထီၣ်မၤထီ, တၢ်ကတိၤလၢအမူ, တၢ်ကတိၤလၢအဟ့ၣ်ဂံၢ်ဟ့ၣ်ဘါ, မ့ၢ်ဧါ, တၢ်ကတိၤလၢတၢ်သူၣ်ဖှံသးညီ, အိၣ်ဒီးတၢ်ဂံၢ်တၢ်ဘါ, ဒ်န့ၣ်မ့ၢ်လီၤ. တၢ်ကတိၤဒ်န့ၣ်စ့ၢ်ကီးသ့ၣ်တဖၣ်, okay, အဝဲန့ၣ်ပကိးလၢ new tongue, new tongue န့ၣ် မ့ၢ်ဒီး old tongue ကတဲဘၣ်အဒိန့ၣ်, တဘျီခါန့ၣ် လၢပတၢ်ဆိကမိၣ်အတီၢ်ပူၤန့ၣ် ပဟးဒီးပခီၣ်ဘၣ်တိာ်, တဝီထီၣ်ဒီးလၢ အဒိအဒိ, ထီၣ်ဒီးလၢတၢ်ဆိၣ်, အဝဲန့ၣ်ဖဲန့ၣ် နတသ့ၣ်ညါဝဲန့ၣ် အဝဲထီၣ်ဒီး မ့မ့ၢ်န့ၣ်န့ၣ် လၢတၢ်အိၣ်ဖှိၣ်န့ၣ် မနုၤဒၢဃာ်လဲၣ်, အဝဲန့ၣ်တၢ်အၢတၢ်ဆိၣ်ဒၢဃာ်, ဘၣ်ဆၣ်ဖဲ နစူၢ်က့ၤနာ်က့ၤကစၢ်ခရံာ်ဝံၤဒီး နဆိကမိၣ်လၢကစၢ်ခရံာ်အဂ့ၢ်, န thinking of the pure heart of the အဝဲန့ၣ်တခါန့ၣ် holy, တၢ်စီတၢ်ဆှံအဂ့ၢ်, နဆိကမိၣ်အဝဲန့ၣ်ဒီး တုၤနခီၣ်ဘၣ်တိာ်န့ၣ် တထီၣ်လၢတၢ်ဆိၣ်လၢၤဘၣ်, မ့ၢ်ခီထီၣ်လၢတၢ်ဂ့ၤ, မ့ၢ်ထီၣ်လၢကစၢ်အမံၤ, ကထီၣ်လၢတခါခါနီၤ. အဒိန့ၣ် ပှၤကညီန့ၣ် မ့ၢ်တခါန့ၣ် တၢ်အခီၣ်ဘၣ်တၢ် အိၣ်ဘၣ်ပှၤကစၢ်, တကနၣ်ဟူဘၣ်. တၢ်ဝဲန့ၣ် တၢ်သတူၢ်ကလာ်လၢအထွဲလီၤသ့ၣ်တဖၣ်န့ၣ် ဟဲထီၣ်လၢပပူၤလီၤ. လၢတၢ်န့ၣ်အဃိဒီး လၢကတိၤဒိအဆၢဒိၣ် 16 အဆၢဖိ 1 န့ၣ်တဲဒၣ်, တၢ်ကူၣ်တၢ်ဆးန့ၣ်ဟဲလၢ, တၢ်ကူၣ်တၢ်ဆးန့ၣ်ဟဲလၢပှၤကညီ, မ့မ့ၢ် ပျ့ၤတၢ်စံးဆၢန့ၣ် ဟဲလၢယွၤလီၤ. မ့မ့ၢ်ဒ်ယွၤမ့ၢ်အိၣ်လၢပပူၤ ပမ့ၢ်ဆိကမိၣ်ကစၢ်ယွၤအဂ့ၢ် အဝဲဟဲဖျိးလၢတၢ်ဂ့ၢ်, ပမ့ၢ်ဆိကမိၣ်တၢ်အၢသ့ၣ်တဖၣ်န့ၣ် ဟဲဖျိးလၢတၢ်အၢမ့ၢ်ဧါ. ကတိၤဒိအဆၢဒိၣ် 16 အဆၢဖိ 3 လဲၣ်. မ့ၢ်ပဖးဝံၤဘၣ် ကတိၤဒိ 16 အဆၢဖိ 1, ကတိၤဒိ 15 အဆၢဖိ 1, 4, တၢ်လၢအဂ့ၤဝါအစီဆှံ, တၢ်လၢအကဲတၢ်မူန့ၣ်, ပျ့ၤအတီန့ၣ် တၢ်ကတိၤဒ်စ့ၢ်ကီး, မ့မ့ၢ်ဒ်န့ၣ်န့ၣ် ပျ့ၤအတီန့ၣ် တၢ်ကွၢ်ကွၢ်ဖဲ ပကမၤလိ digest ဖိတစဲးနီၤ, တၢ်ဆၢကတီၢ်န့ၣ်စ့ၢ်န့ၣ် ကွၢ်ဖဲ ယၡါယၤဒိၣ် 6 ယၡါယၤ အဆၢဖိ 1 တုၤလၢ 8, ပကဖးကွၢ်တဆီဘၣ်တဆီ တဆီဘၣ်တဆီ, ယၡါယၤ, ယၡါယၤ အဆၢဒိၣ် 6 အဆၢဖိ 1, အဘၣ်ဃးလၢပျ့ၤအတီ ဟဲကဲထီၣ်သးအဂ့ၢ် ယူဒၤသုကထံၣ်, အဝဲန့ၣ် it is another kind နီၤ, ယၤ, ဖဲဆၢန့ၣ်မ့ၢ်ဝဲဒၣ် 666 သၢဖျၢၣ်, တခီ အဆၢဖိ 6 အဆၢဖိ 1, အဆၢဒိၣ် 6 အဆၢဖိ 1 တုၤလၢ 8 နီၤ, ပကဖး, ပကဖးတဆၢ ပကရှဲတဆၢ ပကဖးတဆၢ ပကရှဲတဆၢနီၤ, ဖးဒီးအဆၢဖိ 1 တဂၤ လၢစီၤပၤ, စီၤပၤ, ကွၢ်မံၤတဘၣ်လဲၣ် လၢ စီၤပၤ, ဝူစံယၤ, စီၤပၤဝူစံယၤသံဝဲတနံၤန့ၣ်, ယထံၣ်ကစၢ်ဆ့ၣ်နီၤဝဲလၢလီၢ်ပစိာ်ထီဒီး ပာ်ထီၣ်ထီအဖီခိၣ်, ဒီးအစ့ဖးထီအခီၣ်ထံးန့ၣ် ပှဲၤနူဧိၤစီၤဧိၤလီၤ. အဝဲန့ၣ်ပာ်ဖျါထီၣ်လၢ ကစၢ်ယွၤန့ၣ်ဆ့ၣ်နီၤလၢလီၢ်ပစိာ်ထီအဖီခိၣ်, လၢတၢ်ပာ်ထီၣ်ထီအလီၢ် လၢတၢ်ထီကတၢၢ်, ပသးဝံၣ်တၢ်ထီကတၢၢ် ကစၢ်ယွၤန့ၣ် ကစၢ်ယွၤန့ၣ်ဆ့ၣ်နီၤလၢတၢ်ထီၣ်ထီ, ဒီးအစ့, ကစၢ်ယွၤအစ့န့ၣ် အစ့စံးတၢ်န့ၣ် အကူအကၤလီၤ. အကူအကၤန့ၣ် အိၣ်ဒီးအကဟုကညီၢ်, အိၣ်ဒီးအသူအပူၤအဘိအဘီၣ်န့ၣ် လီၤစဲးဒီး တုၤဝဲဒၣ်လၢ အန့ၣ်နူဧိၤစီၤဧိၤန့ၣ် မ့ၢ်ဝဲဒၣ်အ palace, အ palace သ့ၣ်တဖၣ်န့ၣ် ပၢဝဲဒၣ်လီၤ. ခံ စ့ရၤဖးတဖၣ်ဆၢထၢၣ်လၢအဖီခိၣ်လီၤ. တဂၤအိၣ်ဒီးအဒံးစ့ဃုဘ့ၣ်, တဂၤအိၣ်ဒီးအဒံးစ့ဃုဘ့ၣ်လီၤ. ဘၣ်ဘၢအဘဲးလၢခံဘ့ၣ်, ဘၣ်ဘၢအခီၣ်လၢခံဘ့ၣ်, ဒီးယူၤဝဲလၢခံဘ့ၣ်လီၤ. တၢ်လၢစ့ရၤဖးန့ၣ် မ့ၢ်ဝဲဒၣ်မူခိၣ်ကလူးတကလုာ်, အဝဲန့ၣ် angel, angel န့ၣ် လၢပမ့ၢ်တဲလၢတခါန့ၣ် ပနၢ်ပၢၢ်ညီန့ၣ် အဝဲန့ၣ်အိၣ်ဝဲဒၣ်ယဲၢ်ကလုာ်, လၢအမ့ၢ်ဝဲဒၣ် Lucifer, ဒီးမ့ၢ်ဝဲဒၣ်တခါန့ၣ် Michael, ဝဲဒၣ် Gabriel, အန့ၣ် Michael န့ၣ် Michael, Gabriel န့ၣ် Gabriel, ဝဲဒၣ် Cherub, ဝဲဒၣ်အဝဲစ့ရၤဖး, တၢ်လၢစ့ရၤဖးဒီး Cherub န့ၣ် အဒံးအိၣ်ဝဲဒၣ်ဃုဘ့ၣ်, လၢအဂၤယဲန့ၣ် အဒံးအိၣ်ဝဲဒၣ်ခံဘ့ၣ်လီၤ. သုမ့ၢ်ထံၣ် angel လၢပှၤတ့ခါန့ၣ် သုကထံၣ်အိၣ်အဒံး 10 ဘ့ၣ်လီၤမ့ၢ်ဧါ. ဒီးမ့မ့ၢ်လၢစ့ရၤဖးဒီး အဝဲန့ၣ်န့ၣ် Cherub န့ၣ် အဒံးအိၣ်ဝဲဒၣ်ဃုဘ့ၣ်, အဝဲ kinds of the angels နီၤ, အဝဲန့ၣ် ပမၤလိဒ်ပက angelology, angelology န့ၣ် ကဟဲသးသး, ဘၣ်ဆၣ်ခဲပတဲဘၣ်ဃးလၢစ့ရၤဖးန့ၣ် အဒံးအိၣ်ဃုဘ့ၣ်, အဝဲန့ၣ်မၤဘၢအမဲာ်အဝဲန့ၣ်ခံဘ့ၣ်, ဒီးယူၤဝဲဒၣ်ခံဘ့ၣ်, ဒီးမၤဘၢအခီၣ်န့ၣ်ခံဘ့ၣ်. ဘၣ်မနုၤမၤဘၢအမဲာ်သးလဲၣ်, ကစၢ်ယွၤအလၤကပီၤန့ၣ် အဝဲသ့ၣ်ကွၢ်ဝဲတန့ၢ်ဘၣ်. ကစၢ်ယွၤန့ၣ်အလၤကပီၤဒိၣ်မးလီၤ, ကပျူၤကပြီၤဒိၣ်မးလီၤ, အဝဲန့ၣ်ကွၢ်ဝဲတန့ၢ်လဲၣ်, အဝဲသ့ၣ်အမဲာ်ချံတခါန့ၣ် ဆူၣ်အဃိသတးန့ၣ် မၤဘၢအမဲာ်သးလၢခံဘ့ၣ်, ယူၤဝဲဒၣ်ခံဘ့ၣ်အီၤန့ၣ် ယူၤဝဲတဘ့ၣ်ဆူန့ၣ်တဘ့ၣ်ဆူန့ၣ်, လၢအခီၣ်ခံဘ့ၣ်အီၤန့ၣ် အခီၣ်န့ၣ်တဆီဘၣ်အဃိသတးဒီး အဝဲန့ၣ်မၤဘၢ, အခီပညီန့ၣ် ကစၢ်ယွၤန့ၣ်တၢ်စီတၢ်ဆှံလီၤ. ဆၢဖးနီၣ်ဂံၢ် 3, အဆၢဖိ 3. ဒီးအဝဲတဂၤအံၤ ကိးဝဲဆူအဝဲတဂၤန့ၣ်, ဒီးစံးဝဲဒၣ်, စီဆှံ, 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 မ့ၢ်တၢ်သုးမုၢ်ဂီၢ်မုၢ်အယွၤ ဟီၣ်ခိၣ်ဒီဘ့ၣ်ညါ ပှဲၤဝဲဒီးအလၤကပီၤလီၤ. အဝဲန့ၣ်စ့ရၤဖးန့ၣ် တမ့ၢ်အိၣ်ထဲတဘ့ၣ်ဘၣ်, အိၣ်အဘ့ၣ်ဘ့ၣ်လီၤ. အိၣ်ဒၣ်အဝဲသ့ၣ်အမူဒါနီၤ. ဆိုအဝဲတဘ့ၣ်န့ၣ် ကီၢ်သူလ့ၤလၢအဂၤတဘ့ၣ်န့ၣ် ကီၢ်ဒၣ် စီဆှံ, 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 မ့ၢ်တၢ်သုးမုၢ်ဂီၢ်မုၢ်အယွၤ, ဟီၣ်ခိၣ်ဒီဘ့ၣ်ညါပှဲၤဝဲဒီးအလၤကပီၤလီၤ. Glory to his name. အဝဲန့ၣ်န့ၣ် glory of God. အဝဲတဲဝဲဒၣ်အတဘ့ၣ်, အတဘ့ၣ်န့ၣ် ထးတဲအတဘ့ၣ်, အတဘ့ၣ်န့ၣ် ထးတဲအတဘ့ၣ်. အဃိန့ၣ် မူခိၣ်အတၢ်ထီကတၢၢ်န့ၣ် ပှဲၤဒီးကစၢ်ယွၤအလၤကပီၤဒီး အဝဲန့ၣ်တၢ်ကီၢ်သူသ့ၣ်တဖၣ်. အဃိန့ၣ် ဒ်ပစံးထီၣ်ပတြၢၤကစၢ်ယွၤအါဘၣ် စ့ရၤဖးတဘ့ၣ်ဆူဘ့ၣ်တဘ့ၣ်ဆူ ပှဲၤဒီးအလၤကပီၤလီၤ. တၢ်မၤလၤကပီၤကစၢ်ယွၤ. ကဲ, အဝဲန့ၣ်အဆၢဖိ 4 ဒီးကျဲးစၢးအကျိၤထံးဟူးဝဲလၢ ပှၤလၢအကိးထီၣ်အသီအဃိ, ဒီးဟ့ၣ်ပှဲၤဒီးမ့ၣ်အူခုၣ်လီၤ. ဖဲအံၤန့ၣ် ကျဲးစၢးစံးတၢ်န့ၣ်လၢ အဝဲန့ၣ် အခီၣ်ထံးန့ၣ် ဟူးဝဲဒၣ် အခီပတၢ်ကိးပသူထီၣ်န့ၣ် တထူၣ်ဒိၣ်ဘၣ် ဒိၣ်ဝဲ, ဒီးမၤသးဒ် ဟီၣ်ခိၣ်ဟူးန့ၣ် လၢန့ၣ်လၢမူခိၣ်ဟူးဒၣ်, တဘျီဃီအဃိန့ၣ် အဲၣ်ဒိးတဲဝဲဒၣ်လၢတၢ်ဒိၣ်ဒိၣ်မုၢ်မုၢ် အါအါဂီၢ်ဂီၢ်ဒ်စၢ်ညိ ဒီးဟံၣ်န့ၣ်ပှဲၤဝဲဒီးမ့ၣ်အူခုၣ်လီၤ. လၢကစၢ်ယွၤအမဲာ်ညါန့ၣ် အဝဲန့ၣ်တၢ်လုၢ်မ့ၣ်အူ, တၢ်လုၢ်မ့ၣ်အူန့ၣ် မ့ၢ်ဝဲဒၣ်ဒ်သိးခီပညီန့ၣ် ပထုကဖၣ်န့ၣ်ဒီး ပတဲလၢတၢ်လုၢ်နၢမူစီဆှံ, ဒ်န့ၣ်အသိးလၢကစၢ်ယွၤအခီၣ်ထံးမဲာ်န့ၣ် တၢ်လုၢ်မ့ၣ်အူန့ၣ် တၢ်လုၢ်နၢမူန့ၣ်, တၢ်လုၢ်နၢမူန့ၣ်အိၣ်ထီဘိလီၤ. တၢ်လုၢ်နၢမူန့ၣ်န့ၣ် ပနၢ်ပၢၢ်သ့ပတုၤလၢယွၤအသးစီဆှံလီၤ. ယွၤအသးစီဆှံ တၢ်လုၢ်နၢမူန့ၣ်ဖဲန့ၣ် အိၣ်ဝဲဒၣ် အဝဲန့ၣ်န့ၣ် ပ မ့ၣ်အူအီၣ်တၢ်ဖိအလီၢ်ဖဲန့ၣ်, ဒီးမ့ၣ်အူကဖးစ့ၢ်ကီးအိၣ်ဖဲန့ၣ်, ဒီးအခုၣ်ထူၣ်သ့ၣ်တဖၣ်န့ၣ် အိၣ်ထီၣ်ဒီးနၢမူနၢဆှီဖဲန့ၣ်, လၢတၢ်ကလုၢ်အီၤန့ၣ် သီၣ်ခါဒိၣ်ဒိၣ်လီၤ. ဝံၤဒီးတၢ်အစိအီၤဒီးနၢမူခဲလၢာ်ခဲဆ့လီၤ. အဝဲန့ၣ်မ့ၣ်အူသ့ၣ်တဖၣ်န့ၣ် ခုၣ်ထီၣ်ဒ်န့ၣ်. ဒီးဆဲးဖးလၢအဆၢဖိ 5 ဒီးယဆံးယဘၣ်အဖှီၣ်လီၤ. အဂ့ၢ်ဒ်အံၤ, ယဘၣ်တၢ်မၤဟးဂီၤယၤလီၤ. အဂ့ၢ်ဒ်အံၤ, ယမ့ၢ်ပှၤအဘျုးတကဆှီဘၣ်တဂၤ, ဒီးယအိၣ်ယဆိးလၢပှၤအဘျုးတကဆှီဘၣ်တကလုာ်အကျါန့ၣ်လီၤ. အဂ့ၢ်ဒ်အံၤ, ယမ့ၢ်ထံၣ်ဘၣ်လံာ်စီၤပၤတဂၤ, တၢ်သုးမုၢ်ဂီၢ်မုၢ်အယွၤ တုၤနထံၣ်ဘၣ်တၢ်စီတၢ်ဆှံ, တုၤနထံၣ်ဘၣ်ယွၤန့ၣ်, မုၢ်မဆါတနံၤညါန့ၣ် ပဝဲပဆ့ၣ်နီၤဖဲအံၤ ပှၤလၢထံၣ်ဘူးယွၤအိၣ်တဂၤဂၤန့ၣ် တအိၣ်ဘၣ်, တအိၣ်ဘၣ်. အဃိန့ၣ်တခီန့ၣ် ပဃုကစၢ်ယွၤ ဒီးပဃုယွၤအမဲာ်လီၤ. နမဲာ်န့ၢ်ယၤ ယကဃုလီၤ, ပှၤတတဲနမဲာ်လၢယၤတဂ့ၤဒီး ပှၤစီၤဒၤဝံးအထါအိၣ်ဖဲ ထါစံးထီၣ်ပတြၢၤ 27 န့ၣ်, စီၤအဃိပဃုကစၢ်ယွၤမဲာ် တယံာ်ဧိၤပကထံၣ်လီၤ. တယံာ်ဧိၤပကမၤန့ၢ်တၢ်လၢကစၢ်ယွၤအအိၣ်လီၤ. တၢ်လၢပကမၤန့ၢ်လၢကစၢ်ယွၤအအိၣ်န့ၣ် တမ့ၢ် education ဘၣ်, တမ့ၢ်ပမၤလိန့ၢ်ဘၣ်. မ့မ့ၢ်တခီပကမၤန့ၢ် wisdom သ့ၣ်တဖၣ် လၢကစၢ်ယွၤဟ့ၣ်တၢ်ညီ. အဃိဒီးအခဲအံၤန့ၣ် ပကတဲာ်ကတီၤသးလၢပမၤ introduction ဒ်ဒီးပကနၢ်ပၢၢ်ညီ. စီၤအဝဲန့ၣ် ပှၤတဂၤန့ၣ် တုၤတုၤလၢကစၢ်ယွၤအမဲာ်ညါန့ၣ် အဝဲ confess န့ၣ်ထံၣ်လိာ်သးလီၤ. ဝဲတကဆီဘၣ်. လၢန့ၣ်အန့ၣ် တၢ်ကွၢ်ထဲတၢ်စီဆှံစီဆှံစီဆှံလီၤ. မ့ၢ်အဝဲန့ၣ်တစီတဆှံအသ့ၣ်ညါလိာ်သး, ဒီးအၢၣ်လီၤတၢ်ကမၣ်လီၤ. တဲဒၣ်ယပျ့ၤန့ၣ်တကဆီဘၣ်. ယဆိၣ်တၢ်ဆူၣ်သံလီၤ. ယကတိၤတၢ်လၢအၢသံလီၤ. ယကတိၤတၢ်နတသံဒံးတခဲအံၤ တၢ်ကတိၤဒ်စၢ်ညိ, ဘၣ်ဆၣ်ယ environment ယကပိာ်ကပၤသ့ၣ်တဖၣ်န့ၣ် ယဒိၣ်ထီၣ်လၢ ပှၤလၢတကဆီအပျ့ၤတကဆီဘၣ်. တနံၤတနံၤဆိၣ်တၢ်ထုတၢ်ကတိၤတၢ်ဘၣ်အၢဘၣ်သီတဘှံးကတံၢ် ဒ်န့ၣ်က့ၤလၢလံာ်စီဆှံအခီပညီန့ၣ် ပတုၤလၢအဝဲအိၣ်ဝဲတၢ်လီၢ်န့ၣ် အိၣ်ထဲတၢ်ကလုာ်ကလိၤ အိၣ်ထဲဃဲသဲမုၣ် အိၣ်ထဲဃဲသဲခွါသ့ၣ်တဖၣ်, ဒီးအတၢ်ကတိၤန့ၣ် အိၣ်ထဲအအၢအသီလီၤ. တၢ်လၢစီၤယၡါယၤအံၤန့ၣ်, အဃိတဲယပျ့ၤတကဆီဘၣ်. တဲဝဲဒ်န့ၣ်, မုၢ်မဆါတနံၤညါန့ၣ် ပမ့ၢ်တုၤလၢကစၢ်ယွၤအမဲာ်ညါန့ၣ် ပကထံၣ်လီၤက့ၤပသး ပတၢ်ဂံၢ်စၢ်ဘါစၢ်စ့ၢ်ကီးမနုၤလဲၣ်. အဂ့ၢ်ဒ်အံၤ ကစၢ်ယွၤန့ၣ် တၢ်စီတၢ်ဆှံလီၤ. ဆိုတော့ အဝဲန့ၣ် တဲထီၣ်ဝဲန့ၣ်ဒ်န့ၣ်, တဘျီဃီဆဲးဖး လၢအဆၢဖိ 6 ဒီးစဲးရၤဖးတဂၤယူၢ်ဝဲဆူယအိၣ်, ဒီးမ့ၣ်အူကဖးအိၣ်ဝဲလၢအစုပူၤ, လၢအဟံးန့ၢ်လၢတၢ်လုၢ်လီၢ်ဖီခိၣ်, ဒီးနီၣ်တံၢ်, ဒီးဒုးထိၣ်အီၤလၢယထးခိၣ်, ဒီးစံးဝဲဒၣ်, ကွၢ်ကွၢ်, တၢ်အံၤထိၣ်လံနဘျုးလံ, ဒီးတၢ်ပျၢ်လံနတၢ်ကမၣ်လံ, ဒီးနတၢ်ဒဲးဘးန့ၣ်လီၤ. အၤမ့ၣ်. အဃိအဝဲန့ၣ် ကစၢ်ယွၤန့ၣ် အတၢ်မၤန့ၣ် ကစၢ်ယွၤသ့ၣ်ညါလီၤ. ဒီးစဲးရၤဖးလၢအမ့ၢ်မူခိၣ်ကလူးလၢအတၢ်မၤန့ၣ် သ့ၣ်ညါဝဲလီၤ. နမ့ၢ်သ့ၣ်ညါလီၤ နလၢနနီၢ်ကစၢ်လၢနသ့ၣ်ညါလီၤတၢ်လီၤ. ခဲလၢာ်ခဲဆ့ အဝဲန့ၣ်တၢ်သ့ၣ်ညါ, knowing, knowing. to know and to serve. ပမ့ၢ်သ့ၣ်ညါန့ၣ် ပကမၤလီၤ. ပတသ့ၣ်ညါအခါဒုး ပမၤကမၣ်တၢ်အိၣ် အဘၣ်ကအိၣ်, အဘၣ်အိၣ်ထဲလဲၣ်, ကမၣ်အိၣ်ထဲလဲၣ်. ပမ့ၢ်ခံခီသၢခီန့ၣ် အဘၣ်န့ၣ်ကစၢ်လၢအတဘၣ်အီၤကအါ ဒီးတုၤပတုၤလၢကစၢ်ယွၤအမဲာ်ညါဒီး တုၤပထံၣ်လီၤကသးဒ်ဒီး လီၤတဲာ်ဒၣ် confess ဒီးန့ၣ် ပပာ်ဖျါထီၣ်ပသးဒ် ပမၤတသ့လၢၤဘၣ်. လၢနမၤတသ့ဝဲန့ၣ်န့ၣ် ကစၢ်ယွၤမၤသ့, ကစၢ်ယွၤအခ့အပှၤအိၣ်ဒီဒူၣ်, ကစၢ်ယွၤဟံးဃာ်အဘူၣ်ဒါခဲလၢာ်ခဲဆ့, စ့ရဖးမၤမနုၤလဲၣ်, ဟဲစိာ်ဒၣ်ထးတံၢ်, ဒီးလဲၤဟံးန့ၢ်အမ့ၣ်အူကဖး လၢကစၢ်ယွၤအခီၣ်ထံးမဲာ်ညါန့ၣ်, ဟံးန့ၢ်အထး မ့ၣ်အူကဖးတခါဒီး ဟဲထီၣ်ဒၣ် မတၤလဲၣ်, အဝဲန့ၣ် ယၡါယၤအနီၢ်, အဘျုး, အကိာ်ပူၤ, ထီၣ်ဝဲဒၣ်တဘျီဃီန့ၣ် အခူၣ်န့ၣ်ထီၣ်ဝဲရှဲ, ကဲ တၢ်ထီၣ်ဘၣ်ဒ်နပျ့ၤလံ, နပျ့ၤန့ၣ်ကဆီထီၣ်လံ, နတၢ်ဒဲးဘးဘၣ်တၢ်ပျၢ်လံ, တၢ်အုၣ်က့ၤခီၣ်က့ၤအိၣ်န့ၣ်, ခဲလၢာ်ခဲဆ့န့ၣ် တၢ်ပူၤဖျဲးအိၣ်လၢနၤအံၤ အဝဲန့ၣ်မနုၤလဲၣ်, တၢ်ထူၣ်ဖျဲးခဲလၢာ်ခဲဆ့ freedom, independence မ့ၢ်ဧါ. မ့ၢ်န့ၣ်တဘျီဃီ ပမ့ၢ်တုၤလၢကစၢ်ယွၤအမဲာ်ညါန့ၣ် ခဲလၢာ်ခဲဆ့န့ၣ် တၢ်ဃ့ၢ်လီၤကွံာ်ဘၣ်လီၤ. ဟါလ့လူယၤ. ကစၢ်ယွၤန့ၣ် အဝဲန့ၣ်ကစၢ်ယွၤအလုၢ်အလၢ်, ကစၢ်ယွၤအတၢ်မၤန့ၣ်အဝဲန့ၣ်လီၤ. ပမ့ၢ်ထံၣ်လီၤက့ၤပသး, ပမ့ၢ်ပာ်ကဖၢလၢပသးန့ၣ်ဒုး ပတထံၣ်လီၤပတၢ်ကွၢ်. အဃိကစၢ်ယွၤအလုၢ်အလၢ်န့ၣ်မနုၤလဲၣ်, ပှၤလၢအဆီၣ်လီၤသးန့ၣ် ယကပာ်ထီၣ်ထီဒီး ပှၤလၢအပာ်ထီၣ်ထီသးန့ၣ် ယကဆီၣ်လီၤ. အဝဲန့ၣ်ကစၢ်ယွၤအလုၢ်အလၢ်. အဃိသတးပှၤတဂၤအံၤန့ၣ် နၤဂ့ၤယၤဂ့ၤစ့ၢ်ကီး ဒ်ဒီးဝံယၡါယၤလီၤ, ဒ်စီၤယၡါယၤလီၤ, ကစၢ်ယွၤသ့ စိတ်ဝင်စားဘၣ်လီၤ. ကစၢ်ယွၤ interest ပတၢ်မူ အဲၣ်ဒိးသူပှၤ, အဲၣ်ဒိးမၤသကိးတၢ်လၢပှၤ, အဃိသတးဒီး အဝဲကွၢ်လီၤပှၤထီဘိလီၤ. မ့ၢ်ဧါ. အဃိသတးဒီး ဖဲစီၤယၡါယၤအဝဲထံၣ်လီၤတၢ်ဒီး ကစၢ်ယွၤမၤကဆှီထီၣ်, မ့ၣ်အူန့ၣ်မ့ၢ်ဝဲဒၣ် သးစီဆှံအမ့ၣ်အူ. မ့ၢ်ကယတဲလၢကစၢ်ယွၤအမဲာ်ညါန့ၣ် အဝဲန့ၣ်တၢ်လုၢ်နၢမူစီဆှံ, ထီဘိဒီးထီဘိမ့ၣ်အူကဖးန့ၣ် မ့ၢ်ဝဲဒၣ်သးစီဆှံအမ့ၣ်အူ, ဒီးသးစီဆှံအမ့ၣ်အူန့ၣ် တၢ်အဘၣ်နၤ, ဒုးအဘၣ်ဘၣ်နၤ နကဆီထီၣ်လီၤ. ဟါလ့လူယၤ. ဝံယၡါယၤ တၢ်ထီၣ်ဘၣ်ဒီးန့ၣ် အကိာ်ပူၤန့ၣ်ကဆီထီၣ်လီၤ. ဆဲးဖးဖဲ 8 န့ၣ် ဒီးယနၢ်ဟူယွၤအကလုၢ်စံးဝဲဒၣ်, ယကမၢလီၤမတၤတဂၤလဲၣ်, ဒီးမ့ၢ်မတၤကလဲၤလၢပဂီၢ်လဲၣ်. ဒီးယစံး, ကွၢ်ကွၢ်, ယၤလီၤ, မၢလီၤယၤတက့ၢ်. အဝဲန့ၣ်တဘျီဃီန့ၣ် ခဲလၢာ်ခဲဆ့န့ၣ် process န့ၣ် ပိာ်ထီၣ်သးမနုၤလဲၣ်, အဝဲနၢ်ဟူဝဲဒၣ်လၢတၢ်ကလုၢ်သီၣ်ထီၣ်မနုၤလဲၣ်, ကစၢ်ယွၤအကလုၢ်, ကစၢ်ယွၤတဲလဲၣ်, လၢအဖီခိၣ်န့ၣ် ကစၢ်ယွၤအတၢ်ကတိၤတအိၣ်နီတဘီဒံးဘၣ်နီၤ. ဘၣ်ဆၣ်ဒီးအဃိန့ၣ် အဝဲန့ၣ် ကစၢ်ယွၤစးလီၤကတိၤတၢ်, ယကမၢလီၤမတၤတဂၤလဲၣ်, လၢတၢ်သးခုကစီၣ်အဂီၢ်, လၢပှၤကစီၣ်အံၤတၢ်သးခုကစီၣ်, လၢကတဲယကလုၢ်ကထါအဂီၢ်န့ၣ်, မ့ၢ်မတၤတဂၤလဲၣ်, မ့ၢ်မတၤကလဲၤလၢပဂီၢ်လဲၣ်. ကစၢ်ယွၤတဲ ပဂီၢ်စံးတၢ်န့ၣ် plural, ယွၤသၢဂၤတဂၤဃီ, လၢပဂီၢ်န့ၣ်မတၤကလဲၤလဲၣ်. ဒီးယစံး, ကွၢ်ကွၢ်, ယၤလီၤ, မၢလီၤယၤတက့ၢ်. Ever ready, never sorry. Hallelujah. အဝဲန့ၣ် ဝံယၡါယၤအတၢ်အိၣ်ဖျါ, နဖးပှၤလီၤ interest အါကံလီၤ. နဖးလီၤနသူၣ်ပိၢ်သးဝး, တဝီဃီနကွၢ်လီၤအိၣ်, ဆူမဲာ်ညါဒ်ပတဆဲးဖးလၢၤဘၣ်, ပမ့ၢ်ဆဲးဖးန့ၣ် ပကထံၣ်ဘၣ် အဝဲကစၢ်ယွၤမၢလီၤ အဝဲမၤဝဲ, ဆူမဲာ်ညါန့ၣ် ဒီးကစၢ်ယွၤအစိကမီၤအလၤကပီၤအိၣ်ဖျါထီၣ်, လၢအဝဲထးခိၣ်မ့ၢ်ဂ့ၤ, အတၢ်ဖံးတၢ်မၤမ့ၢ်ဂ့ၤ, တဝီအဝဲတဲလီၤတဘီမ့ၢ်ဂ့ၤ, ဘၤလး လၢအမ့ၢ် ပှၤဘါတၢ်ဂီၤတၢ်ဖီၣ် တခါန့ၣ် အဝံ 450 န့ၣ် ဘၣ်တၢ်ကျီသံအီၤတဘျီဃီလီၤဧါ. အဝဲပမ့ၢ်ဆဲးကွၢ်ဆူမဲာ်ညါန့ၣ် အဝဲအိၣ်ဒံးအခီၣ်ထံးလီၤ. Origin, origin လၢတၢ်အခီၣ်ထံးမ့ၢ် okay န့ၣ် ဆူမဲာ်ညါန့ၣ် အိၣ်တဂ့ၤ. ကစၢ်ယွၤအလၤကပီၤအိၣ်ဖျါထီၣ်, ဟီၣ်ခိၣ်ဒီတဘ့ၣ်ညါန့ၣ် ကထံၣ်ဘၣ်ကစၢ်ယွၤအလၤကပီၤ. Every knee shall bow, every tongue confess. ပှၤကိးဂၤဒဲးအခီၣ်လ့ၢ်ခိၣ်န့ၣ် ကဘၣ်ဖံးလီၤလၢယ့ၣ်ၡူးအမဲာ်ညါ, ဒီးအပျ့ၤန့ၣ်ကဘၣ်အၢၣ်လီၤလၢကစၢ်ယွၤန့ၣ် စီဝဲဆှံလီၤ ကစၢ်ယွၤန့ၣ် တၢ်အုၣ်က့ၤခီၣ်က့ၤကစၢ်ယွၤ, ကစၢ်ယွၤန့ၣ်ယွၤလီၤ, ယ့ၣ်ၡူးန့ၣ်မ့ၢ်ယွၤလီၤ. ဟါလ့လူယၤ. အဝဲန့ၣ်ကစၢ်ယွၤအဲၣ်အီၤသုနၤယၤ, အခဲအံၤပှၤခဲလၢာ်ခဲဆ့တ confess ဒံးဘၣ်, ပှၤခဲလၢာ်ခဲဆ့တအၢၣ်လီၤဒံးဘၣ်, ကဲအၢၣ်လီၤအဂီၢ်န့ၣ် နၤယၤသ့ၣ်တဖၣ်န့ၣ် အခဲအံၤပအိၣ်ကတဲာ်ကတီၤသး, အခဲအံၤလီၤတဲာ်သး ပ period လၢပအိၣ်ကတဲာ်ကတီၤသး ပဟဲဆူအအိၣ်အံၤ, မၤသးဒ်အစီၤဝံယၡါယၤဟဲလၢအအိၣ်အံၤ, ပကစးလီၤလၢပပျ့ၤတၢ်ကတိၤလီၤ. ပျ့ၤအိၣ်ယဲၢ်ကလုာ်, ယဲၢ်ကလုာ်န့ၣ် ပကမၤန့ၢ်ခဲလၢာ်ခဲဆ့လီၤ. အန့ၣ် wisdom အပျ့ၤလီၤ. ဟါလ့လူယၤ. အဃိဒီးတၢ်အံၤသ့ၣ်တဖၣ်န့ၣ် ပဘၣ်ထံၣ် ပကဘၣ်သ့ၣ်ညါ ပကဘၣ်နၢ်ပၢၢ် ခဲလၢာ်ခဲဆ့အိၣ်ထဲတၢ်ထူးတၢ်တီၤလီၤဝဲ. မၤသးဒ် mine, golden mine, အဝဲလံာ်စီဆှံဒီတမံၤညါန့ၣ် golden mine လီၤ. ပခူၣ်ထူၣ်ဒီးတခါတခါတခါဒီး အဝဲန့ၣ် ကဟံးန့ၢ် ဟံးန့ၢ် ဟံးန့ၢ် ဟံးန့ၢ်ဝံၤဒီးပကဟ့ၣ်လၢ ပဟံးန့ၢ်ဝံၤဒီးပဟ့ၣ်တၢ် ပတပာ်ဖှိၣ်လၢထဲလၢပဂီၢ်ဘၣ်. တုၤပဟံးန့ၢ်န့ၣ် ပဟ့ၣ်တၢ် နဟ့ၣ်လီၤန့ၣ် အဝဲန့ၣ်ဟဲလီၤအါဒံးအါဒံး နဟ့ၣ်တနၢၤလၢၤ ဟီၣ်ခိၣ်ချၢန့ၣ် ကစၢ်အဘီမုၢ်ကဝါဟီၣ်ခိၣ်န့ၣ် အဝဲန့ၣ်လီၤ. အဲၣ်ဒိးတူၢ်ဘၣ် အဲၣ်ဒိးတူၢ်နၤယၤသ့ၣ်တဖၣ် ဟါလ့လူယၤ. အဃိသတးဒီး ယနာ်သက့လၢသုဝဲသ့ၣ်တဖၣ်န့ၣ် သုကတဲာ်ကတီၤတၢ်လၢဖးဖီမုၢ်ဆၢကတီၢ် ဖးဖီမုၢ်ဆၢကတီၢ်န့ၣ် လီၤနၤအံၤလီၤနီၤ. ဖဲန့ၣ်ဆၢကတီၢ်န့ၣ် power န့ၣ် ဟဲလီၤအကနၣ်လီၤ. ကစၢ်ယ့ၣ်ၡူးခရံာ်န့ၣ် လၢဖးဖီမုၢ်နံၤ 12 ဆၢကတီၢ် ပှၤမံဆၢကတီၢ်န့ၣ် အဝဲလဲၤဆူပှၢ်မုၢ်ကနီၤဒီးပာ်ထူၣ်ဖးတၢ်ဖဲန့ၣ်လီၤ. လံာ်မၤကူး အဆၢဒိၣ် 1 အဆၢဖိ 30 ကွဲးလီၤဃာ် ကွဲးလီၤဃာ် လၢခံန့ၣ် သုကဖးယံာ်လၢ study လၢခံ ခဲပကလဲၤက့ၤလၢပျ့ၤ